နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤနီၤ, တနၤညါယကဟဲပာ်ဖျါထီၣ်ပှၤလၢဆှၢဃီၤတၢ်မၤစၢၤသ့ၣ်တဖၣ်အမံၤအသၣ်န့ၣ်လီၤ. လဲၤဆိလၢပှၤတိခိၣ်တဒူၣ်နီၤ, တၢ်တဒူၣ်အံၤန့ၣ် ဆှၢဃီၤဝဲဒၣ်စ့ 178,772 ဘးဒီး 25 စတၢ်, တၢ်တခါန့ၣ်ဒီး လွဲနုာ်ဝဲဒၣ်လၢယယီၤဖးအပဲအခီၣ်ပူၤ အဃိသတးဒီးန့ၣ်ဒီး စ့ဟဲဝဲနုာ်ဝဲဒၣ်ခဲလၢာ်န့ၣ်လီၤ. စ့တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ်ဒီး အိၣ်ဝဲဒၣ်ခံဂၤ, ကိးဝဲဒၣ်သရၣ်ဘဲန့ၣ်တဂၤ, မၤစၢၤဝဲဒၣ်ယဲၢ်ပီၢ်, ခံဂၤတဂၤန့ၣ် KTLI, အဝဲအိၣ်ဝဲဒၣ်လၢ WA လၢ Western Australia, မၤစၢၤဝဲဒၣ်သၢပီၢ် အဃိသတးဒီးန့ၣ်ဒီး အစ့သ့ၣ်တဖၣ်အံၤ ပှၤလၢအမၤစၢၤတၢ်န့ၣ်ဒီး အိၣ်ဝဲဒၣ်လၢကီၢ် Australia န့ၣ်လီၤ. ဒီးအစ့သ့ၣ်တဖၣ်အံၤ အဝဲမၢလီၤဃာ်ယၤဒ်အံၤ တဲဝဲဒၣ်မၢမၤစၢၤဝဲသုးခိၣ်အဲၣ်စ့ဝါန့ၣ် 170,000, တၢ်တခါအံၤန့ၣ်ဒီး အဝဲပှၤမၢယလွဲနုာ်ကဒါက့ၤလၢ bank account လၢအဂၤတဖျၢၣ်ပူၤ, အဃိသတးဒီးန့ၣ်ဒီး ယလွဲနုာ်ဃီၤန့ၢ်အီၤဝံၤလံ လၢ bank account ပူၤ, ဝံၤဘျီစ့အိၣ်တ့ၢ်က့ၤဝဲဒၣ် 8,772 ဘးဒီး 25 စတၢ်န့ၣ်ဒီး ခီဖျိလၢဆၢၣ်သၢအီၣ်ပှၤ bank အဃိသတးဒီး ယဟ့ၣ်လီၤက့ၤဝဲဒၣ်ပှၤ bank ကစၢ်ခဲလၢာ်န့ၣ်လီၤ. အဝဲအံၤမ့ၢ်ဝဲဒၣ် သရၣ်ဘဲန့ၣ် ဒီး KTLI Western Australia ကီၢ် Australia အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး တၢ်တဂၤအံၤ ဆှၢဃီၤဝဲဒၣ်စ့ 54,060, 54,060 န့ၣ် စ့တခါန့ၣ် လွဲနုာ်ဝဲဒၣ်လၢယ bank ပူၤ, ဒီးပှၤလၢအမၤစၢၤတၢ်န့ၣ် အမံၤအိၣ်ဝဲဒၣ်ဒ်အံၤ, စီၤဝ့နူးတဂၤ, ဆးတ့ၣ်တဂၤ, ကၠီပှိၢ်တဂၤ, ကိးမီၤလ့တဂၤ, မၠိမ့အူတဂၤ, သူယၣ်တဂၤ, အဲၣ်လီၤကလုာ်တဂၤ, အကၠီၣ်တဂၤ, ထိအူတဂၤ, စီဆ့တဂၤ, အဲၣ်သးတဂၤ, ပှၤသ့ၣ်တဖၣ်န့ၣ်ဒီး အဝဲ သးစၢ်ဖိ လၢ ဖးထယၤ ဆိဘူရံ, အဝဲမၤတၢ်လၢဆိဘူရံန့ၣ်လီၤ. စ့သ့ၣ်တဖၣ်အံၤ အဝဲမၢလီၤဃာ်ယၤဒ်အံၤ, မၢမၤစၢၤဝဲဒၣ် သုးခိၣ်ဘိကၠါန့ၣ် 26,000 ပီၢ်, မၤစၢၤသုးခိၣ်အဲၣ်စ့ဝါန့ၣ် 26,000 ပီၢ်, ဝံၤဘျီအစ့အိၣ်တ့ၢ်က့ၤဝဲဒၣ် 2,060 န့ၣ်ဒီး အဝဲဟ့ၣ်လီၤဝဲဒၣ်ဘၣ်လဲၣ်, ခီပညီအဝဲဟ့ၣ်လီၤယၤန့ၣ်လီၤ. အဝဲအံၤမ့ၢ်ဝဲဒၣ် သးစၢ်ဖိ လၢမၤတၢ်လၢ ဖးထယၤ ဆိဘူရံသ့ၣ်တဖၣ်အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး တၢ်တဂၤအံၤ ဆှၢဃီၤဝဲဒၣ်စ့ 246,620 ဒီး 89 စတၢ်, 89 စတၢ်န့ၣ် ပှၤဟ့ၣ်ဝဲထီၣ်ဘးတဘး, အဃိသတးဒီးန့ၣ် န့ၢ်ဘၣ်ဝဲဒၣ်စ့ 246,621 ဘး, စ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ်ဒီး အဝဲအမံၤဝဲဒၣ်လၢဖိထူဒီးအသကိးတဂၤ, အဝဲအိၣ်လၢ Storm Lake လၢ Iowa ကီၢ်အမဲရကၤ, ဒီးစ့သ့ၣ်တဖၣ်အံၤန့ၣ် အဝဲမၢလီၤဃာ်ယၤဒ်အံၤ, တဲဝဲဒၣ် မၢမၤစၢၤဝဲဒၣ်သုးခိၣ်ကၠီၤသဲး တၢ်အီၣ်တၢ်အီပှ့ၤန့ၣ် 236,621 ဘး, ဝံၤဘျီအစ့အိၣ်တ့ၢ်က့ၤတမၢန့ၣ်ဒီး အဝဲဟ့ၣ်လီၤဝဲယၤတဲဝဲဒၣ်, အဃိသတးဒီးန့ၣ် ယဟ့ၣ်လီၤဝဲ ပှၤလၢထုးန့ၢ်ယစ့န့ၣ် ယဲၢ်ပီၢ်, ဝံၤဘျီန့ၣ်ဒီး အိၣ်တ့ၢ်လၢယကစၢ်ဂီၢ် ယဲၢ်ပီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်ဖိထူဒီးအသကိးတဂၤ အိၣ်လၢ Storm Lake Iowa ကီၢ်အမဲရကၤအတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး တၢ်တဂၤအံၤန့ၣ် အဝဲဆှၢဃီၤဝဲဒၣ်စ့ 228,062 ဘးဒီး 26 စတၢ်, 26 စတၢ်ခါဒ်ထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 228,062 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤ ပှၤလၢအမၤစၢၤတၢ်န့ၣ် အမံၤအိၣ်ဝဲဒၣ်ဒ်အံၤ, နီၢ်လါန့ၣ် မၤစၢၤသၢပီၢ်, စ့ဖျိန့ၣ် မၤစၢၤတပီၢ် 50, နီၢ်ထိန့ၣ် မၤစၢၤတပီၢ်, နီၢ်တူာ်န့ၣ် မၤစၢၤတပီၢ်, ပှၤသ့ၣ်တဖၣ်အံၤအိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤန့ၣ်လီၤ. စ့သ့ၣ်တဖၣ်အံၤ အဝဲမၢလီၤဃာ်ယၤဒ်အံၤ, တဲဝဲမၢမၤစၢၤဝဲဒၣ် သုးခိၣ်စလိ လၢသုးအတၢ်လိၣ်တခါခါန့ၣ် 210,000, 210,000, ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤဝဲဒၣ် 10,862 ဘးန့ၣ် အဝဲဟ့ၣ်လီၤပှၤထုးစ့အလဲၢ်, ဒီးအိၣ်တ့ၢ်က့ၤသ့ၣ်တဖၣ် အဝဲဟ့ၣ်လီၤယၤန့ၣ်လီၤ. အဝဲအံၤမ့ၢ်ဝဲဒၣ် နီၢ်လါ, စ့ဖျိ, နီၢ်ထိ, နီၢ်တူာ် အိၣ်လၢ Saint Paul, Minnesota ကီၢ်အမဲရကၤသ့ၣ်တဖၣ်အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. လၢအကတၢၢ်တဂၤ, တၢ်တဂၤအံၤ ဆှၢဃီၤဝဲဒၣ်စ့လၢအဝဲဒၣ်ယ bank အပူၤ ခဲလၢာ်န့ၣ် 421,080, 421,080 န့ၣ် ပှၤလၢအမၤစၢၤတၢ်န့ၣ်ဒီး ဟံၣ်ဖိဃီဖိတဒူၣ် အဝဲတပာ်ဖျါမံၤအသၣ်ဘၣ်, အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤ, အစ့သ့ၣ်တဖၣ်အံၤန့ၣ် မၢလီၤဃာ်ယၤဒ်အံၤ, မၤစၢၤဝဲဒၣ်သုးခိၣ်အဲၣ်စ့ဝါန့ၣ် 100,000, တၢ်တခါအံၤဒ်ယလဲၤထုးထီၣ်ဝံၤလံ, မၤစၢၤဝဲဒၣ်သုးခိၣ်ကၠီၤသဲး 100,000, တၢ်တခါအံၤယထုးထီၣ်ဝံၤလံစ့ၢ်ကီး, မ့မ့ၢ်လၢမၤစၢၤသုးခိၣ်ဖုချၢၣ် 100,000 န့ၣ် ယဘၣ်လွဲန့ၢ်အီၤလၢ bank account ပူၤ, အိၣ်ဒံးဒၣ်တၢ် လၢယပဲပူၤလီၤ. ဝံၤဘျီန့ၣ် ဆူမဲာ်ညါတခါန့ၣ်ဒီး အဝဲမၤစၢၤဝဲဒၣ်သုးခိၣ်စၣ်ဖိ တကလးဘးစ့ၢ်ကီး. တၢ်တခါအံၤန့ၣ် ယဂုာ်ကျဲးစၢး ဆဲးကျိးသုးခိၣ်စၣ်ဖိ ဒါခီ ဘၣ်ဆၣ်သနာ်က့ဒီး အဝဲတကွၢ်လီၤယ message ဒံးဘၣ်. ယဆိကမိၣ်သးမ့ၢ်ကွၢ်လီၤဝဲဒၣ်ဝံၤမးန့ၣ်ဒီး ယကလွဲနုာ်န့ၢ်အီၤလၢအ bank account တခါခါ လၢအဝဲဟ့ၣ်ဃာ်ယၤလၢညါ တၢ်လၢအလီၤတံၢ်န့ၣ်ဒီး ယအဲၣ်ဒိးသ့ၣ်ညါဆိတၢ်လီၤတံၢ်လီၤဆဲးဝံၤမး ယဆိကမိၣ်သး ယကလွဲနုာ်န့ၢ်အီၤန့ၣ်လီၤ. ဝံၤဘျီစ့အိၣ်တ့ၢ်က့ၤ ခံမၢတပီၢ် 80 န့ၣ်ဒီး အဝဲဟ့ၣ်လီၤဝဲဒၣ်ဘၣ်လဲၣ် အခီပညီအဝဲဟ့ၣ်လီၤယၤန့ၣ်လီၤ. အဝဲအံၤမ့ၢ်ဝဲဒၣ်ဒူၣ်ဖိထၢဖိတဒူၣ်လၢအအိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤအတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤမ့ၢ်ဝဲဒၣ် တနၤညါအံၤ ကျိၣ်စ့အတၢ်ပာ်ဖျါန့ၣ်လီၤ. စံးဘျုးစံးဖှိၣ်ဘၣ်သုကိးဒံကိးဂၤ လၢသုအဲၣ်ဘၣ်သုသိၣ်ဒူ သုခိၣ်သုနၢ်သ့ၣ်တဖၣ်ဒီးသုဆှၢဃီၤ တၢ်ဖံးစၢၤမၤစၢၤလၢအသုဝဲသ့ၣ်တဖၣ်အဂီၢ်န့ၣ်လီၤ. ပာ်ဖျါဒုးသ့ၣ်ညါ ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.